အိၣ်ဆူၣ်လၢ်ကီတဂၢၢ်လီၤ. တၢ်ကုၢ်ကုၢ်ဆဲးနဲၣ် မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီမုၢ်ခွါ ယဲၢ်ပှၤကလုာ်ကညီပိာ်စီၤသ့ၣ်ကိးဂၤဒဲး ထံၣ်လိာ်သးဒီးယၤ တၢ်ကုၢ်ကုၢ် ယတၢ်ဂီၤမူ EP တ EP န့ၣ် ယကတဲဂုာ်န့ၢ်နသု ပခိၣ်ပနၢ်အတၢ်ဂ့ၢ်တၢ်ကျိၤနီတစဲးဖိ တၢ်ဂ့ၢ်တၢ်ကျိၤလၢယကတဲဂုာ်န့ၢ်နသုအခါန့ၣ်န့ၣ် မ့ၢ်အဝဲဘၣ်ဆဲးဘၣ်ဃးလိာ်သးဒီးမနုၤလဲၣ်, မ့ၢ်အဝဲကဲတၢ်ဂ့ၢ်တၢ်ကျိၤမနုၤလဲၣ်, နသုမ့ၢ်အဲၣ်ဒိးသ့ၣ်ညါဘၣ်သး နသုမ့ၢ်အဲၣ်ဒိးနၢ်ဟူဘၣ်သးန့ၣ် ဒိးကနၣ်ဘၣ်လၢကီဒီး နသုကသ့ၣ်ညါဘၣ် နသုကနၢ်ဟူဘၣ်ဝဲဒၣ်န့ၣ်လီၤ. တၢ်ဂ့ၢ်လၢယကတဲဂုာ်ဒုးသ့ၣ်ညါဒုးနၢ်ဟူန့ၢ်နသုအခါအံၤန့ၣ် မ့ၢ်အဝဲဘၣ်ဆဲးဘၣ်ဃးလိာ်သးဒီးမနုၤလဲၣ်, မ့ၢ်အဝဲကဲဝဲဒၣ်တၢ်ဂ့ၢ်မနုၤလဲၣ်. မ့ၢ်ကဲန့ၣ် ဒ်သိးလၢနသုကသ့ၣ်ညါဘၣ် ဒ်သိးလၢနသုကနၢ်ဟူဘၣ်အဂီၢ်အသိးန့ၣ် နသုကတဲာ်ကတီၤထီၣ်သးဝံၤလံဧါ. နသုကတဲာ်ကတီၤထီၣ်သးမ့ၢ်ဝံၤလံ ready go. တၢ်ဂ့ၢ်န့ၣ် ဝဲအိၣ်ဝဲဒၣ်ဒ်အံၤ တံၤသကိးသးဘီမုၢ်ခွါ ယဲၢ်ပှၤကလုာ်ကညီပိာ်စီၤသ့ၣ်ကိးဂၤဒဲး, လၢညါခါတဘျီ KNLA ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ်မဲာ်ခိၣ်ကျၢၢ် ဖုဖုကၠီၤနံၤ အဝဲတဲတ့ၢ်တၢ်တဲအိၣ်တစဲးတမှဲၤဖိ တၢ်တဲလၢဖုဖုကၠီၤနံၤ အဝဲတဲတ့ၢ်ဝဲဒၣ်သ့ၣ်မတၤတဖၣ်န့ၣ် မ့ၢ်ဖုဖုကၠီၤနံၤ အဝဲတဲဝဲဒၣ်ဒ်လဲၣ်. ဖုဖုကၠီၤနံၤ အဝဲတဲဝဲဒၣ်လၢ တၢ်လၢပကဘၣ်ဒုးလိာ်သးဒီး ပှၤလၢအဆၢကမၤအၢမၤလီၤမၢ်ကွံာ်ပှၤတဒူၣ်အံၤန့ၣ် ပဒုးဘူၣ်လၢချၢဒံး ပဒုးဘူၣ်လၢပဘံၣ်မျးမဲာ်မး ပဒုးဘူၣ်လံ. ဘၣ်ဆၣ် ပမ့ၢ်ဒုးလိာ်သးဒီးပှၤလၢအဆၢကမၤအၢမၤလီၤမၢ်ကွံာ်ပှၤတဒူၣ်အံၤန့ၣ် ဒီးတၢ်လီၢ်တၢ်ကျဲလၢပကလဲၤအိၣ်က့ၤအိၣ်န့ၣ် အအိၣ်သးဖဲဖဲလဲၣ်. တၢ်တခါန့ၣ်မ့ၢ်လၢယတဂၤတၢ်ပဲာ်ထံနီၤဖးဒီးအဘၣ်ဒီးက့ၤ ပအိၣ်လၢပှၤဟံၣ်ပူၤ ပမ့ၢ်မၤနၢၤပဲာ်နၢၤဒီးပှၤဟံၣ်ကစၢ်ဒီး ပှၤဟံၣ်ကစၢ် မ့ၢ်တဒုးအိၣ်ပလၢပှၤဟံၣ်ပူၤလၢၤဘၣ်ဒီး ဒီးပကလဲၤအိၣ်က့ၤအိၣ်သးဖဲလဲၣ်. ယမ့ၢ်ကွၢ်ထံကွၢ်ဆးဒီးတၢ်တခါန့ၣ်ဘၣ်ဒီးက့ၤ ဒီးပမ့ၢ်က့ၤကွၢ်လီၤကဒါလၢပကညီတၢ်ပၢၢ်ဆၢဟဲအိၣ်ထီၣ်သးအံၤန့ၣ် ဘၣ်မနုၤအဃိလၢပကညီတၢ်ပၢၢ်ဆၢန့ၣ် ဝဲကဘၣ်ဟဲအိၣ်ထီၣ်သးလဲၣ်. ဒီးဘၣ်မနုၤအဃိလၢပကညီဖိန့ၣ် ကဘၣ်နုာ်လီၤတၢ်ပၢၢ်ဆၢပူၤန့ၣ်လဲၣ်. မ့ၢ်လၢယတဂၤတၢ်ထံၣ်ကၠိလၢယတဂၤတၢ်ကွၢ်ကၠိဖျါန့ၣ် တၢ်လၢပကညီဖိအဝဲနုာ်လီၤဝဲဒၣ်တၢ်ပၢၢ်ဆၢပူၤသ့ၣ်မတၤတဖၣ်န့ၣ် အဝဲကဘၣ်ဒုးတၢ် အဝဲကဘၣ်ယၤတၢ်န့ၣ်လီၤ. ဒီးပှၤလၢပကညီဖိကဘၣ်ဒုးဝဲဒၣ်ကဘၣ်ယၤဝဲဒၣ်န့ၣ် မ့ၢ်ဝဲဒၣ်မတၤတဂၤလီၤ. မ့ၢ်ဝဲဒၣ်ပှၤလၢအဆၢကမၤအၢမၤလီၤမၢ်ကွံာ် ပပှၤကညီပပှၤကလုာ်တဒူၣ်န့ၣ် ပှၤတဒူၣ်န့ၣ်ဒီးကိးဝဲဒၣ်မံၤလၢဝါဃံန့ၣ်လီၤ. အဃိန့ၣ် ပကညီဖိလၢအနုာ်လီၤတၢ်ပၢၢ်ဆၢပူၤလၢအကဲသ့ၣ်ကဲသုးလၢအဖီၣ်ကျိဖီၣ်ဝါသ့ၣ်မတၤတဖၣ်န့ၣ် အဝဲကဘၣ်ဒုးဝဲဒၣ် ပှၤလၢအဆၢကမၤအၢမၤလီၤမၢ်ကွံာ်ပှၤတဒူၣ်န့ၣ် ဒီးဘၣ်မနုၤအဃိပကဘၣ်ဒုးအသုလဲၣ်. တၢ်လၢပကဘၣ်ဒုးအသုန့ၣ် ခီဖျိသးလၢ ပတၢ်မုၢ်လၢ်ကွၢ်စိ ပတၢ်လိၣ်ဘၣ် ပတၢ်မိၣ်န့ၢ်သးလီသ့ၣ်မတၤတဖၣ်န့ၣ် ပှၤတကျးန့ၣ် အဝဲတဟ့ၣ်ဒုးပခီလီခီလီဘၣ်. ဒ်သိးလၢပကဒိးန့ၢ်ဘၣ်ပတၢ်လီၢ်တၢ်ကျဲ, ဒ်သိးလၢပကဒိးန့ၢ်ဘၣ်တၢ်ပၢပြးလီၤတၢ်ပနီၢ်ကစၢ်သး, ဒ်သိးလၢပကအိၣ်ဒီးပထံပကီၢ်, ဒ်သိးလၢပတၢ်မုၢ်လၢ်ကွၢ်စိ ကလၢထီၣ်ပှဲၤထီၣ်န့ၣ်ဒီး ပကဘၣ်ဒုးန့ၢ်အီၤန့ၣ်လီၤ. မ့ၢ်လၢယတဂၤတၢ်ထံၣ်စိလၢယတဂၤတၢ်ကွၢ်စိဖျါန့ၣ် လၢပကညီတၢ်ပၢၢ်ဆၢဟဲကဲထီၣ်သးန့ၣ် အခီပညီဒ်န့ၣ်, အခဲအံၤန့ၣ် ပကညီတၢ်ပၢၢ်ဆၢန့ၣ် ဟဲကဲထီၣ်သးန့ၢ်ဝဲဒၣ်အနံၣ်အလါယံာ်မးလံ ဘၣ်ဆၣ် ပကညီအတၢ်မိၣ်န့ၢ်သးလီန့ၣ် အတလၢထီၣ်ပှဲၤထီၣ်ဒံးဘၣ်, ဒီးပကညီအတၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ် အတအိၣ်ထီၣ်ဒံးဘၣ်. အဃိန့ၣ်ဒီးတၢ်လၢဖုဖုကၠီၤနံၤတဲဝဲဒၣ် ပမ့ၢ်ဒုးလိာ်သးဒီးပှၤလၢအဆၢကမၤအၢမၤလီၤမၢ်ကွံာ်ပှၤတဒူၣ်အံၤန့ၣ် တၢ်လီၢ်တၢ်ကျဲလၢ ပကလဲၤအိၣ်က့ၤအိၣ်န့ၣ် အအိၣ်သးဖဲဖဲလဲၣ်တၢ်တခါန့ၣ် ဝဲကွၢ်စးဘၣ်ယၤတစဲးဖိယံာ်, ဒီးတၢ်လၢပနုာ်လီၤတၢ်ပၢၢ်ဆၢပူၤအံၤန့ၣ် အခီပညီန့ၣ် ပကဒုးန့ၢ်ပတၢ်လီၢ်တၢ်ကျဲ ပကဒုးန့ၢ်ပထံပကီၢ်ဒီး လၢပတၢ်လီၢ်တၢ်ကျဲတန့ၢ်ဒံးဘၣ် လၢပထံပကီၢ်တန့ၢ်ဒံးဘၣ်အံၤန့ၣ် အခီပညီန့ၣ် ပတၢ်ဖံးတၢ်မၤတဝံၤဒံးဘၣ်. ပတၢ်ဖံးတၢ်မၤတဝံၤဒံးဘၣ်ဒီး ပကဘၣ်ကြၢးစၢးန့ၣ် ဆူညါကွ့ၢ်ကွ့ၢ်န့ၣ်လီၤ. ဒီးပတၢ်ဖံးတၢ်မၤတဝံၤဒံးဘၣ် ပကဆ့ၣ်နီၤအိၣ်ဘှံးအိၣ်သါ ပကဆ့ၣ်နီၤအီမူးအီခွါ ပကဆ့ၣ်နီၤတဲနံၤတဲကြးတၢ်ဒီး ပတၢ်ဖံးတၢ်မၤလၢပကဘၣ်မၤသ့ၣ်မတၤတဖၣ်န့ၣ် အဝဲဝံၤထီၣ်ကဲထီၣ်ကသ့ဒံးဧါ. ဒီးမတၤတဂၤလဲၣ်ကဟဲမၤဝံၤန့ၢ်ပတၢ်ဖံးတၢ်မၤ. အဃိန့ၣ် တၢ်လၢဖုဖုကၠီၤနံၤတဲဝဲဒၣ်လၢ ပမ့ၢ်ဒုးလိာ်သးဒီးပှၤလၢအဆၢကမၤအၢမၤလီၤမၢ်ကွံာ်ပှၤတဒူၣ်အံၤန့ၣ် ပဒုးဘူၣ်လၢချၢဒံး လၢဘံၣ်မဲာ်ဘၣ်ပဒုးဘူၣ်ဒံး ဘၣ်ဆၣ်ပမ့ၢ်ဒုးလိာ်သးဒီးပှၤတဒူၣ်န့ၣ် ဒီး တၢ်လီၢ်တၢ်ကျဲလၢပကလဲၤအိၣ်က့ၤအိၣ်န့ၣ် မ့ၢ်အအိၣ်သးဖဲလဲၣ် တၢ်တခါန့ၣ် ယကနၣ်န့ၣ်ဝဲ အကွၢ်စးဘၣ်ယနၢ်တစဲးဖိဒီး ယအဲၣ်ဒိးပာ်ဖျါထီၣ်ဒုးသ့ၣ်ညါဒုးနၢ်ဟူန့ၣ် တံၤသကိးသးဘီမုၣ်ခွါယဲၢ်ပှၤကလုာ်ကညီပိာ်စီၤသ့ၣ်ကိးဂၤဒဲး ဒီးနသုကနၣ်ဒီးနသုပဲာ်ထံနီၤဖးကွၢ် တၢ်ဂ့ၢ်တခါတမ့ၢ်လၢတၢ်ဂ့ၢ်အသီသီဘၣ်နီၤ, တၢ်ဂ့ၢ်ဟဲကဲထီၣ်ဒီးတဘျုးနံၣ်တဘျုးလါလံ ဖုဖုကၠီၤနံၤန့ၣ် အဝဲတဲတ့ၢ်ပာ်ဝဲဒၣ်ဒ်န့ၣ် မ့ၢ်ဝံၤတၢ်ဒီးဖုဖုကၠီၤနံၤန့ၣ် အဝဲတဲဝဲဒၣ်လၢ အခါအံၤန့ၣ် ပကဒုးဒၣ်ပကဒံယၤတၢ်န့ၣ် ပကလဲၤဟံးန့ၢ် ပသုးမုၢ်သံၣ်ဘိသ့ၣ်မတၤတဖၣ်န့ၣ် အသးကဟီၣ်ဂံၢ်ဘါအိၣ်က့ၤဖဲလဲၣ်. မ့မ့ၢ်ပှၤဒုးတၢ်လၢညါန့ၣ် ပှၤနုာ်လီၤသုး ပှၤကဲသံၣ်ကဲသုးအါမး. အခဲအံၤန့ၣ်လၢပှၤကဟဲကဲသံၣ်ကဲသုး ပှၤကနုာ်လီၤသုး ပှၤကနုာ်လီၤတၢ်ပၢၢ်ဆၢပူၤ ပှၤကမၤတၢ်ပၢၢ်ဆၢ ပှၤကသူၣ်အိၣ်သးအိၣ်လၢကမၤတၢ်ပၢၢ်ဆၢန့ၣ် ဟံးတဖျၢၣ်တဂၤမးတအိၣ်ဘၣ်ဒီး ပကလဲၤဟံးန့ၢ်ပသံၣ်ဖိပသုးဖိအဂံၢ်အဘါလၢပကဒုးဒီး ပှၤလၢအဆၢကမၤအၢကမၤလီၤမၢ်က့ၤပှၤတဒူၣ်န့ၣ် ပကလဲၤမၤန့ၢ်ပသံၣ်ဖိသုးဖိအဂံၢ်အဘါန့ၣ်ဖဲလဲၣ်. မ့မ့ၢ်လၢယတဂၤတၢ်ကွၢ်ကၠိန့ၣ် တၢ်လၢပကညီအကဲသံၣ်ကဲသုးသ့ၣ်မတၤတဖၣ်န့ၣ် တမ့ၢ်တၢ်စးစးကီးဘၣ်. စးထီၣ်လၢသုးက့ 1 တုၤလၢသုးက့ 7 န့ၣ် တၢ်မဲာ်သးလၢအသုတဝးဖှိၣ်ဝးတံၢ်ဝဲဒၣ်ဘၣ်. အသုမ့ၢ်ဝးဖှိၣ်ဝးတံၢ်ဝဲဒၣ်ခဲလၢာ်ခဲဆ့န့ၣ်ဒီး ပကညီအကဲသံၣ်ကဲသုးန့ၣ် တမ့ၢ်လၢတၢ်စးစးကီးဘၣ်. တၢ်လၢပကညီအံၤ အဝဲအါကတၢၢ်လီၤ. တၢ်လၢထံကီၢ်တဘ့ၣ်န့ၣ်အပူၤန့ၣ် ကလုာ်ဒူၣ်ခဲလၢာ်ခဲဆ့န့ၣ် ကလုာ်ဒူၣ်ကညီအံၤ ဝဲအါကတၢၢ်လီၤ. စးထီၣ်လၢသုးက့ 1 တုၤလၢသုးက့ 7 န့ၣ် ပကညီကဲသံၣ်ကဲသုးတမ့ၢ်တၢ်စးစးကီးနၤဘၣ်. လၢအတအါဘၣ်န့ၣ် ခီဖျိသးလၢအသုတဝးဖှိၣ်ဝးတံၢ်ဝဲဒၣ်ဘၣ်အဃိ အသုမ့ၢ်ဝးဖှိၣ်ဝးတံၢ်ဝဲဒၣ်တၢ်ခဲလၢာ်ခဲဆ့ မ့ၢ်ကဲထီၣ်က့ၤတၢ်တမံၤဃီတခါဃီန့ၣ် ပှၤလၢအဆၢကမၤအၢမၤလီၤမၢ်က့ၤပှၤဒူၣ်န့ၣ် ပကဘၣ်ဒုးမးတအိၣ်လၢၤဘၣ်. ဖဲပစံးထီၣ်ကွၢ်ဒိးအသုန့ၣ် အသုလီၤရံးထီၣ်ဒီးအသုဝဲ အသုလီၤကရဲထီၣ်ဒီးအသုဝဲ အသုလီၤတီၢ်ထီၣ်ဒီးအသုဝဲ အသုလီၤမၢ်ထီၣ်ဒီးဝဲလီၤ. ဒီးပထံပကီၢ်လၢ ပလိၣ်ဘၣ်အီၤဒီးပတၢ်မိၣ်န့ၢ်သးလီလၢ ပအဲၣ်ဒိးန့ၢ်အီၤန့ၣ် ပမ့ၢ်တဘၣ်လိၣ်ဒုးန့ၢ်ဘၣ်. ပစံးထီၣ်ထီၣ်န့ၣ် ပန့ၢ်ဒီးဝဲလီၤ. လၢပတန့ၢ်ဘၣ်အဃိန့ၣ် ခီဖျိသးလၢပတဝးဖှိၣ်ဝးတံၢ်တၢ်ဘၣ်အဃိ ခီဖျိသးလၢပကဲပကညီဖိ ပတသ့ၣ်ညါလိာ်သးလၢပကဲပကညီဖိဘၣ်အဃိန့ၣ်ဒီး ပတၢ်လီၢ်တၢ်ကျဲလၢပနီၢ်ကစၢ် ဒီးပနီၢ်ကစၢ်ဝဲ တၢ်လၢပလိၣ်ဘၣ်သ့ၣ်မတၤတဖၣ်န့ၣ် အတအိၣ်ဝဲဘၣ်န့ၣ် အခီပညီဒ်န့ၣ်လီၤ. မ့ၢ်ဝံၤတၢ်ဒီးန့ၣ် ဖုဖုကၠီၤနံၤတဲဝဲဒၣ် ဒီးပကဒုးဒၣ် ပကဒုးလိာ်သးဒီးပှၤလၢအဆၢကမၤအၢမၤလီၤမၢ်က့ၤပှၤဒူၣ်န့ၣ်ဒ်လီၤ. ပှၤလၢအမၢလၢပဒုးတၢ်တဖၣ်န့ၣ် ဒုးတၢ်လီၤ. ပှၤတကျါန့ၣ် အကထုးထီၣ်ကျိချံတဂၤတတိၢ်မးတထုးထီၣ်ဝဲဒၣ်ဘၣ်. ပမ့ၢ်ကွၢ်ဒီးဝဲဃဲလၢ ကျိချံဒီးတပၤဒဲးနီၤ, ဖုဖုကၠီၤနံၤမ့ၢ်တဲဝဲဒၣ်လၢကျိချံတအိၣ်ဘၣ်န့ၣ် ဒီးပှၤလၢအဒုးလိာ်သးဒီး ပှၤလၢအဆၢကမၤလီၤမၢ် မၤအၢမၤသီပှၤတဒူၣ်န့ၣ် ပှၤတကျါန့ၣ် အဝဲလဲၤမၤန့ၢ်ကျိချံမျိာ်သၣ်ဖဲလဲၣ်, ဒီးလၢအသုဒုးလိာ်သး အသုခးလိာ်သးဒီး ပှၤလၢအဆၢကမၤအၢမၤလီၤမၢ်က့ၤပှၤတဒူၣ်န့ၣ် အသုကျိချံမျိာ်သၣ်မ့ၢ်တအိၣ်ဘၣ်ဒီး ယဆိကမိၣ်သးဒီး ပှၤလၢအဆၢကမၤအၢမၤလီၤမၢ်က့ၤပှၤတဒူၣ် ကိးဝဲဒၣ်မံၤလၢဝါဃံအသံၣ်အသုးသ့ၣ်မတၤတဖၣ်န့ၣ် ခးသံပကညီသုးမုၢ်ဒိၣ်တဖၣ်န့ၣ် လၢာ်လံဘၣ်ဒီးနီၤ. အဝဲအံၤန့ၣ် ပကညီသုးမုၢ်ဒိၣ်န့ၣ် အကသံတဘၢဘၢန့ၣ် အဝဲတအိၣ်ဘၣ်. ယထံၣ်အါတက့ၢ်လၢ ဝါဃံအသုး, ဝါဃံအသံၣ်ဖိသုးဖိ ဟဲထီၣ်သုးလိာ်သးအိၣ်လၢပကညီအကျါ လၢအဟဲထီၣ်လူၤတၢ်မၤစၢၤ လၢအအိၣ်ဆီလိာ်သးလၢပကညီအတၢ်လီၢ်တၢ်ကျဲတတီၤဒီးတတီၤန့ၣ် အါတက့ၢ်လၢပကညီသုးမုၢ်ဒိၣ်သ့ၣ်မတၤတဖၣ်န့ၣ် မၤလီၤကရဲဝဲဒၣ်န့ၣ်လီၤ. ဒီးပကညီသုးမုၢ်ဒိၣ်မၤလီၤကရဲတၢ်န့ၣ် အသုလဲၤန့ၢ်န့ၢ်ဝဲဒၣ်အသုကျိချံမျိာ်သၣ်ဖဲလဲၣ်တတီၤလဲၣ်. မ့ၢ်ဧါ. ဒီးဖုဖုကၠီၤနံၤဒီး အဝဲကဲသုးရ့ၣ်မ့ၢ်ခိၣ်ကျၢၢ်ဒီတဂၤညါဒီး ဘၣ်မနုၤအဃိလၢအဝဲတဲဝဲဒၣ်လၢအဝဲမ့ၢ်ဒုးလိာ်သးဒီး ပှၤလၢအဆၢကမၤအၢမၤလီၤမၢ်က့ၤပှၤတဒူၣ်န့ၣ် လၢအကျိချံမျိာ်သၣ်တအိၣ်ဘၣ်န့ၣ် ဒီးပှၤလၢအဒုးလိာ်သးအခးလိာ်သးခါအံၤတဖၣ်န့ၣ် မ့ၢ်အလဲၤဝးန့ၢ် အလဲၤဟံးန့ၢ် အလဲၤဖီၣ်န့ၢ်အကျိချံမျိာ်သၣ်ဖဲလဲၣ်တတီၤလဲၣ်. ယဆိကမိၣ်သးဒီးအသုကျိချံမျိာ်သၣ်မ့ၢ်တအိၣ်ဘၣ်ဒီး ဝါဃံပှၤလၢအဆၢကမၤအၢမၤလီၤမၢ်က့ၤပှၤတဒူၣ်န့ၣ်ဒီး ခးသံပကညီသုးမုၢ်ဒိၣ်လၢာ်လံဘၣ်ဒီးနီၤ. အဃိန့ၣ်ဒီးလၢအသုခးသံဝဲဒၣ်ပကညီသုးမုၢ်ဒိၣ်တလၢာ်ဘၣ်န့ၣ် ခီဖျိသးလၢပကညီသုးမုၢ်ဒိၣ်န့ၣ် ကျိချံမျိာ်သၣ်လၢအယီၢ်ဒ့လိၤန့ၣ် အိၣ်ဒံးအဃိန့ၣ် ဒီးပကညီသုးမုၢ်ဒိၣ်သ့ၣ်မတၤတဖၣ်န့ၣ် အဝဲလဲၤမၤန့ၢ်ဝဲဒၣ်ကျိချံမျိာ်သၣ်ဖဲလဲၣ်တတီၤလီၤ. လၢအဝဲခးလိာ်သးဒီးဝါဃံအခဲအံၤန့ၣ် ဖုဖုကၠီၤနံၤတဲဝဲဒၣ်ဃီ ပကညီဖိလၢကထုးလီၤကျိချံမျိာ်သၣ်တဂၤတတိၢ်တဂၤတတိၢ်မးတအိၣ်ဘၣ်ဒီး ဒီးလၢပကညီသုးမုၢ်ဒိၣ်အဝဲဒုးလိာ်သး အဝဲခးလိာ်သးဒီးဝါဃံအခါန့ၣ်န့ၣ် အသုလဲၤမၤန့ၢ်ကျိချံမျိာ်သၣ်ဖဲလဲၣ်တတီၤလဲၣ်. အဃိသတးန့ၣ် ပှၤကဲခိၣ်ကဲနၢ်သ့ၣ်မတၤတဖၣ်န့ၣ် တဲတၢ်လၢန့ၣ်တထံၣ်လၢန့ၣ်တထံၣ်လၢန့ၣ်တထံၣ် ဘျံးဘျးတၢ်အဃိန့ၣ် ပကစူအီၣ်နာ်အီၣ်ဘၣ်ဒ်လဲၣ်န့ၣ် ပစူအီၣ်နာ်အီၣ်တသ့ဘၣ်အဃိန့ၣ် တ တၢ်လၢယအဲၣ်ဒိးပာ်ဖျါထီၣ်ဒုးသ့ၣ်ညါနၢ်ဟူလီၤပသးန့ၣ်, မ့ၢ်ဝံၤတၢ်ဒီးပကလဲၤကွၢ်ကဒါလၢ ဖုမတူစ့ဖိ, ဖုမတူစ့ဖိန့ၣ် လၢညါခါန့ၣ် အဝဲကဲကရၢမိၢ်ပှၢ်, အခဲအံၤန့ၣ် ဖုမတူစ့ဖိန့ၣ် အဝဲတကဲကရၢမိၢ်ပှၢ်လၢၤဘၣ်, ဖုမတူစ့ဖိန့ၣ် အိၣ်ဘှံးလံ. ပကက့ၤကွၢ်လီၤကဒါဒီးဖုမတူစ့ဖိလၢအဝဲကဲကရၢမိၢ်ပှၢ်လၢညါလၢအဝဲတဲတ့ၢ်ပှၤတၢ်တဲသ့ၣ်မတၤတဖၣ်န့ၣ် ဖုမတူစ့ဖိန့ၣ် အဝဲတဲဝဲဒၣ်ဒ်လဲၣ်. ဖုမတူစ့ဖိန့ၣ် အဝဲတဲဝဲဒၣ် ပဒုးတၢ်လၢညါန့ၣ် ပှၤသံဒီဒူၣ်ဒီထၢ ပှၤမါဘၣ်အိၣ်မုၣ်ကမဲ ပှၤဖိဘၣ်အိၣ်ဖိၣ်ဃဲဘၣ်အီၣ်မ့ၤကိၢ်ဘီသ့ၣ်မတၤတပူၤတပြၢညါ. အဃိန့ၣ် ဒ်သိးလၢပှၤတသံလၢၤဘၣ်, ဒ်သိးလၢပှၤတအိၣ်ဘၣ်မုၣ်ကမဲလၢၤဘၣ်, ဒ်သိးလၢပှၤတအိၣ်ဘၣ်ဖိၣ်ဃဲလၢၤဘၣ်အဂီၢ်အသိးန့ၣ်ဒီး ဖုမတူစ့ဖိန့ၣ် ကဂ့ၤလီၤဝဲဒၣ်လၢ တၢ်မုာ်တၢ်ခုၣ်လၢတၢ်သွံၣ်တလီၤကၠီၤလၢတၢ်ညၣ်တလီၤတဲာ်ဘၣ်အကျဲဒီး အခီပညီန့ၣ် အဝဲတဲဝဲဒၣ် အဝဲလူၤပျၢ်မၤထွဲဝဲဒၣ် ပဖုကီၢ်ခိၣ်စီၤဘၣ်အူကၠံအတၢ်သိၣ်တၢ်သီန့ၣ်လီၤ. အမ့ၢ်ဝဲန့ၣ် တၢ်တခါန့ၣ်အမ့ၢ်လီၤ. ဘၣ်ဆၣ်ဖုမတူစ့ဖိန့ၣ် အဝဲတဲဖျါထီၣ်ဝဲဒၣ်တလၢာ်ခဲလၢာ်ခဲဆ့ဘၣ်. တၢ်လၢ ပဖုကီၢ်ခိၣ်စီၤဘၣ်အူကၠံ အဝဲကဂဲၤလိာ်တၢ်လၢတၢ်မုာ်တၢ်ခုၣ်အကျဲလၢတၢ်သွံၣ်တလီၤကၠီၤလၢတၢ်ညၣ်တလီၤတဲာ်ဘၣ်န့ၣ် အမ့ၢ်ဘၣ်ဆၣ်ဒီး ပဖုကီၢ်ခိၣ်စီၤဘၣ်အူကၠံအတၢ်ဂဲၤလိာ်န့ၣ် တလၢထီၣ်ပှဲၤထီၣ်ဘၣ်, တလၢထီၣ်ပှဲၤထီၣ်ဘၣ်ဘျီန့ၣ်ဒီး တၢ်ပၢၢ်ဆၢန့ၣ် ကဘၣ်အိၣ်ထီၣ်, ဒီးလၢတၢ်ပၢၢ်ဆၢကဘၣ်အိၣ်ထီၣ်န့ၣ် တၢ်ပၢၢ်ဆၢန့ၣ်မ့ၢ်မနုၤလီၤ. တၢ်ပၢၢ်ဆၢန့ၣ် ပကဘၣ်ဒုးတၢ် ပကဘၣ်ယၤတၢ်ဒီး လၢတၢ်တခါန့ၣ် ဖုမတူစ့ဖိန့ၣ် အဝဲတတဲဖျါထီၣ်ဝဲဒၣ်လၢၤဘၣ်. ဖုမတူစ့ဖိန့ၣ် အဝဲတဲဖျါထီၣ်ဝဲဒၣ်ဖဲ အလူၤပျၢ်မၤထွဲဝဲဒၣ် ပဖုကီၢ်ခိၣ်စီၤဘၣ်အူကၠံအတၢ်သိၣ်တၢ်သီလၢအဂဲၤလိာ်တ့ၢ်ပာ်ဝဲဒၣ်လၢတၢ်မုာ်တၢ်ခုၣ်အကျဲလၢတၢ်သွံၣ်တလီၤကၠီၤလၢတၢ်ညၣ်တလီၤတဲာ်ဘၣ်လီၤ. အဝဲတဲဝဲဒၣ်ဖဲဖဲန့ၣ်လီၤ. လၢအကတၢၢ်ဘၣ်မနုၤအဃိလၢပှၤကညီတၢ်ပၢၢ်ဆၢကဘၣ်အိၣ်ထီၣ်လဲၣ်တၢ်တခါန့ၣ် အဝဲ ဖုမတူစ့ဖိန့ၣ် အဝဲတတဲဖျါထီၣ်ဝဲဒၣ်လၢၤဘၣ်. တၢ်လၢပှၤကညီတၢ်ပၢၢ်ဆၢအိၣ်ထီၣ်န့ၣ် ခီဖျိသးလၢပဖုကီၢ်ခိၣ်စီၤဘၣ်အူကၠံလဲၤဂဲၤလိာ်တၢ်လၢတၢ်မုာ်တၢ်ခုၣ်အကျဲ လၢတၢ်သွံၣ်တလီၤကၠီၤလၢတၢ်ညၣ်တလီၤတဲာ်ဘၣ် အကျဲတလၢထီၣ်ပှဲၤထီၣ်ဘၣ်အဃိန့ၣ်ဒီး ပဘၣ်ဂဲၤလိာ်ကဒါဝဲဒၣ်လၢတၢ်ဆူၣ်ဆူၣ်ခီၣ်တကးအကျဲန့ၣ်လီၤ. ဒီးပှၤကညီတၢ်ပၢၢ်ဆၢန့ၣ် ကဘၣ်အိၣ်ထီၣ်သးန့ၣ်လၢအဂ့ၢ်အကျိၤဒ်န့ၣ် တၢ်တခါန့ၣ် ဖုမတူစ့ဖိန့ၣ် အဝဲတတဲဖျါထီၣ်ဝဲဒၣ်လၢၤဘၣ်. Okay, မ့ၢ်ဒ်န့ၣ် ပကလဲၤကွၢ်ကဒါဒီးလၢ ဖုတၢ်ဒိၣ်မူ, ဖုတၢ်ဒိၣ်မူတဲဝဲဒၣ်ဒ်လဲၣ်, ဖုတၢ်ဒိၣ်မူတဲဝဲဒၣ်တၢ်လၢ NCA န့ၣ် အသးသမူတအိၣ်လၢၤဘၣ်. တၢ်လၢ NCA န့ၣ် ဝါဃံမၤဟးဂီၤဝဲဒၣ်လၢာ်လံ. NCA န့ၣ် ဝါဃံမၤဟးဂီၤဝဲဒၣ်လၢာ်လံ. NCA န့ၣ် အသးသမူတအိၣ်လၢၤဘၣ်. NCA အသးသမူမ့ၢ်တအိၣ်လၢၤဘၣ်ဒီး မ့ၢ်ဒ်န့ၣ် နသုကလဲၤမၤ NCA မၤမနုၤလဲၣ်. နသုမ့ၢ်တလဲၤမၤ NCA လၢၤဘၣ်ဒီး နသုကလဲၤတရံးတရိးသးဒီး ဖီဝါဃံတဒူၣ်န့ၣ် မၤမနုၤလဲၣ်. သုအက့ၤဂုၤလီၤလီၢ်ခံ, သုအက့ၤဝးဖှိၣ်ဝးတံၢ်က့ၤတၢ်, သုအက့ၤပၢပြးက့ၤတၢ်ဒီး သုအက့ၤမၤလဲၤထီၣ်လဲၤထီတၢ်က့ၤတၢ်ဒီး မၤဆူၣ်ထီၣ်က့ၤပှၤကညီအဂံၢ်အဘါ. ဘၣ်မနုၤအဃိလၢနသုတဟဲက့ၤဘၣ်လီၤ. နသုတဲလၢ NCA န့ၣ် အသးသမူတအိၣ်လၢၤဘၣ်. အခီပညီန့ၣ် နသုတမၤ NCA လၢၤဘၣ်. နသုတမၤ NCA လၢၤဘၣ်ဒီး နသုလဲၤတရံးတရိးသးဒီးဝါဃံတဒူၣ်န့ၣ်မ့ၢ်အခီပညီဒ်လီၤ. ဒီးပကထံၣ်ဘၣ်ဝဲဒၣ်ဒ်သိး PC သ့ၣ်မတၤတဖၣ်န့ၣ် လဲၤဃုအီၣ်ဃုအီဝဲဒၣ်လၢ ဝါဃံအဟံၣ်ကရၢၢ်အပူၤ, DKBA ကျိၣ်ထူဘီသ့ၣ်မတၤတဖၣ်န့ၣ် လဲၤဃုအီၣ်ဃုအီဝဲဒၣ်လၢဝါဃံအဟံၣ်ကရၢၢ်အပူၤ, တၢ်တဖၣ်န့ၣ်အခီပညီဒ်လဲၣ်. တၢ်တဖၣ်န့ၣ် အသုကိးလီၤသးအသုကဲပှၤကညီဖိက့လီၤမ့ၢ်ဧါ. အသုကိးလီၤသးအသုကဲပှၤကညီဖိဒီး ဘၣ်မနုၤအဃိလၢအသုတဃုအီၣ်ဃုအီဝဲဒၣ်လၢပှၤကညီအတၢ်လီၢ်တၢ်ကျဲဘၣ်လဲၣ်. ပှၤကညီအိၣ်ဒီးအတၢ်လီၢ်တၢ်ကျဲဒီး ဘၣ်မနုၤအဃိလၢပဃုအီၣ်ဃုအီတသ့ဘၣ်လဲၣ်. ဘၣ်မနုၤအဃိလၢပကဘၣ်လဲၤဃုအီၣ်ဃုအီဝဲဒၣ်လၢ ဝါဃံအဟံၣ်ကရၢၢ်အပူၤန့ၣ်လဲၣ်. တၢ်တခါန့ၣ် အဝဲလီၤဆိကမိၣ်ဒီးက့ၤ, ဒီးဖုတၢ်ဒိၣ်မူတဲဝဲဒၣ်လၢ NCA န့ၣ် အတဂ့ၤလၢၤဘၣ်, NCA အတဂ့ၤလၢၤဘၣ်ဒီး အသုလဲၤတရံးတရိးသးဒီး ဖီဝါဃံတဒူၣ်န့ၣ်, အဃိန့ၣ် နသုကဲခိၣ်ကဲနၢ်သ့ၣ်မတၤတဖၣ်န့ၣ် နသုပၢပြးတၢ်သ့ၣ်မတၤတဖၣ်ခဲလၢာ်ခဲဆ့န့ၣ် နသုလံၣ်အီၣ်လီတၢ်တဘၢဘၢန့ၣ်ဧါ, နသုပှၤကမျၢၢ်ထံဖိကီၢ်ဖိသးစၢ်ဖိသ့ၣ်တဖၣ်န့ၣ် ကကၠိအီၣ်နာ်အီၣ်နသုဒ်လဲၣ် ဖုဖုဧၢ. အဃိန့ၣ်ဒီး နသုကဲပှၤပၢတၢ်ပြးတၢ်ဒ့ နသုကလဲၤနံၣ်န့ၢ်နသုဂံၢ်သုဘါဖဲလဲၣ်. နသုဂံၢ်သုဘါန့ၣ် ကဘၣ်အိၣ်ဝဲဒၣ်လၢနသုပှၤကမျၢၢ်ဖိအအိၣ်န့ၣ်လီၤ. တုၤလၢနသုပှၤကမျၢၢ်ဖိမ့ၢ်တနာ်နသုလၢၤဘၣ်, မ့ၢ်တပာ်ကဲနသုလၢၤဘၣ်ဒီး ကၠိအီၣ်နာ်အီၣ်နသုမ့ၢ်တဘူၣ်လၢၤဘၣ်ဘျီဒီး, ဒီးနသုမၤတၢ်နသုဖံးတၢ်သ့ၣ်မတၤတဖၣ်အံၤန့ၣ် မ့ၢ်နသုဖံးတၢ်မၤတၢ်လၢမတၤအဂီၢ်လဲၣ်. ဖုဖုဧၢ, တၢ်တခါန့ၣ်ဒီး နသုတၢ်ကတိၤဒီးနသုတၢ်ဖံးတၢ်မၤန့ၣ် ကဘၣ်လူၤလိာ်သးက့ၤ. တမ့ၢ်လၢနသုကဟးလံၣ်အီၣ်လီတၢ်, တမ့ၢ်လၢတၢ်လၢညါအပူၤဝံၤအနံၣ် 10, 20, အနံၣ်လၢအကယၤသ့ၣ်မတၤတဖၣ်န့ၣ်ဘၣ်. အခဲအံၤန့ၣ် social media ခံ, နအိၣ်ခူသူၣ်လၢ လၢကဆိးလ့ကဆိးသ့ၣ် နဖျါထီၣ်ခဲလၢာ်လီၤ. ခဲအံၤ နအိၣ်ခူသူၣ်တဘၢလၢၤဘၣ်အဃိန့ၣ်ဒီး ဒ်သိးပတဲန့ၣ် ပကဘၣ်လူၤပျၢ်မၤထွဲဝဲဒီး ဒ်သိးပတဲန့ၣ် ပမၤပျၢ် မ့ၢ်တလၢထီၣ်ပှဲၤထီၣ်ဘၣ်ဒီး တၢ်တဖၣ်န့ၣ်ဒီး ပကဘၣ်ကူစါယါဘျါဒီး ပကဘၣ်မၤဂ့ၤထီၣ်က့ၤပတၢ်လဲၤကျဲဆူညါဆူညါန့ၣ်မး. မ့ၢ်လၢယတဂၤတၢ်ထံၣ်ကၠိ လၢယတဂၤတၢ်ကွၢ်ကၠိဖျါန့ၣ် ဒီးဘၣ်မနုၤအဃိလၢယကဘၣ်တဲဝဲဒၣ် ခိၣ်နၢ်သ့ၣ်မတၤတဖၣ်န့ၣ် အသုတၢ်ဖံးတၢ်မၤအကျိၤအကျဲဒ်လဲၣ်. အဃိန့ၣ် တၢ်လၢပှၤကဲခိၣ်နၢ်န့ၣ် ပကဘၣ်ပာ်လုၢ်ပာ်ပှ့ၤအီၤ, ဒီးပပာ်လုၢ်ပာ်ပှ့ၤအသုန့ၣ်ဒီး အသုတၢ်ဖံးတၢ်မၤလၢအသုမၤတ့ၢ်ဝဲဒၣ်တဖၣ်န့ၣ်ဒီး အိၣ်ဝဲဒၣ်ဒ်န့ၣ်လီၤ. ဒီးတၢ်လၢပကဘၣ်တိၢ်နီၣ်မၤဃါဝဲဒၣ်န့ၣ် အသုတၢ်ဖံးတၢ်မၤလၢပကတိၢ်နီၣ်မၤဃါလၢဒိၣ်ဒိၣ်ထီထီလၢအခါဃၢၤန့ၣ်တအိၣ်ဘၣ်. ဒီးအသုတၢ်ဖံးတၢ်မၤလၢအသုမၤတ့ၢ်ဝဲဒၣ်လၢအသုဂဲၤလိာ်တ့ၢ်ဝဲဒၣ်န့ၣ် ဒ်သိးလၢယတဲဖျါန့ၣ်လီၤ. ဒီးပထံၣ်ဘၣ်ဝဲဒၣ်အသုစုလီၢ်ခီၣ်ခိၣ်လၢအသုပာ်တ့ၢ်ဝဲဒၣ်လၢအသုသူၣ်ထီၣ်ဘှီထီၣ်ပာ်ဝဲဒၣ်ဒ်န့ၣ်ဒီး ပတဲပျးဒ်သိးလၢအသုသူၣ်ထီၣ်ဘှီထီၣ်ဝဲဒၣ်အသိးန့ၣ်လီၤ. တမ့ၢ်လၢပဟးတဲအါထီၣ် တမ့ၢ်လၢပဟးတဲဆူးတဲဆါခိၣ်နၢ်ဘၣ်. ပှၤဘၣ်ကိးနီၢ်နီၢ်ဒီး အဝဲတသ့ၣ်ညါဝဲဒၣ်ကတဲဒီးဝဲဒၣ်လၢပဟးတဲဆူးတဲဆါခိၣ်နၢ်လီၤ. တၢ်လၢပတဲအံၤန့ၣ် မ့ၢ်ဝဲဒၣ်ပယူးယီၣ်ပပာ်ကဲဝဲဒၣ်ပခိၣ်ပနၢ်န့ၣ်သ့ၣ်ဃီလီၤ. ဒီးပခိၣ်ပနၢ်သ့ၣ်မတၤတဖၣ်န့ၣ် အသုတၢ်သူၣ်ထီၣ်ဘှီထီၣ် အသုတၢ်လဲၤကျဲ တၢ်လၢအသုစုလီၢ်ခီၣ်ခိၣ်န့ၣ် အဝဲအိၣ်ပာ်ဒ်န့ၣ်ဒီး ပကဘၣ်တဲဝဲဒၣ်ဒ်န့ၣ်လီၤ. နအိၣ်ပာ်ဒ်န့ၣ်လီၤ နကတဲဒိးန့ၢ်န့ၢ်န့ၣ်ဒ်အဝဲန့ၣ် နတဲတသ့လၢၤဘၣ်မး. မ့ၢ်ဝံၤတၢ်ဒီးန့ၣ် ယကတဲဘၣ်ဃးဒီး KNLA ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ် ဖုဘီကၠီအဂ့ၢ်နီတစဲးဖိ, တၢ်လၢဖုဘီကၠီန့ၣ် အဝဲတဲဝဲဒၣ်ဒ်လဲၣ်, ဖုဘီကၠီတဲဝဲဒၣ် အဝဲကမၤလီၤမၢ်ကွံာ်ဝဲဒၣ် KTLA တဖၣ်န့ၣ်ခဲလၢာ်လီၤ. ဒီးဖုဘီကၠီန့ၣ် အဝဲတဲဝဲဒၣ် အဝဲကမၤဝဲဒၣ် KTLA သ့ၣ်မတၤတဖၣ်န့ၣ် တုၤလၢအဝဲအ့ၣ်လီၤဘၣ်အတနံၤကွၢ်ဒဲးလီၤ. ဘၣ်မနုၤအဃိလၢဖုဘီကၠီန့ၣ် အဝဲကဘၣ်တဲဒၣ်ဒ်န့ၣ်လဲၣ်န့ၣ် ယကတဲဂ့ၤန့ၢ်နသု ဒ်သိးလၢ ယပဲာ်ထံနီၤဖးန့ၣ်နီၤ, တမ့ၢ်လၢယကနၢ်ဟူဘၣ်လၢပှၤတဂၤန့ၣ် အိၣ်ပှၤတဂၤန့ၣ်အိၣ်တမ့ၢ်ဘၣ်. တၢ်မဲာ်သးအသုကဲခိၣ်ကဲနၢ်သ့ၣ်မတၤတဖၣ်န့ၣ် အသုတၢ်စံးတၢ်တၢ်ကတိၤတၢ်အသုပာ်ဖျါထီၣ်သ့ၣ်မတၤတဖၣ်န့ၣ် အိၣ်ဝဲလၢပကဘၣ်ပဲာ်ထံနီၤဖးလီၤ. လၢပကသ့ၣ်ညါထံထံဆးဆးန့ၣ် ပတသ့ၣ်ညါဘၣ်ဘၣ်. မ့မ့ၢ်လၢအသုလံၣ်အီၣ်တၢ်လီအီၣ်တၢ်တကျါန့ၣ်ဒီး ပထံၣ်ကၠိဝဲဒၣ်ထံထံဆးဆး. ဘၣ်မနုၤအဃိလၢဖုဘီကၠီန့ၣ် အဝဲကဘၣ်တဲဝဲဒၣ် အဝဲကမၤလီၤမၢ်ကွံာ်ဝဲဒၣ် KTLA ဒီးအဝဲကမၤဝဲဒၣ် KTLA သ့ၣ်မတၤတဖၣ်န့ၣ် တုၤလၢအဝဲအ့ၣ်လီၤဘၣ်အတနံၤကွၢ်ဒဲးန့ၣ်လဲၣ်န့ၣ်, တၢ်လၢပဖံးတၢ်ပမၤတၢ် ပဒုးတၢ်ပယၤတၢ်အခါအံၤန့ၣ် နသုဆိကမိၣ်ဝဲဒၣ် ထံဒိၣ်ကီၢ်လဲၢ်သ့ၣ်မတၤတဖၣ်န့ၣ် အဝဲပာ်ယူၤဝဲဒၣ်ပဒုးတၢ်ပယၤတၢ်အံၤန့ၣ် လၢမတၤဒုအဃိလဲၣ်. ထံဒိၣ်ကီၢ်လဲၢ်သ့ၣ်မတၤတဖၣ်န့ၣ် ပှၤပာ်ယူၤဝဲဒၣ်တၢ်လၢပဒုးလိာ်သးပခးလိာ်သးဒီးဝါဃံန့ၣ် ပာ်ယူၤဝဲဒၣ်လၢပှၤကဒဲဒဲအ့ၣ်လိာ်သးသ့ၣ်ဃီလီၤ. အဃိန့ၣ် ပှၤပာ်ယူၤပလၢပှၤကဒဲဒဲအ့ၣ်လိာ်သးသ့ၣ်ဃီလီၤဒီး ပတၢ်မုၢ်လၢ်ကွၢ်စိသ့ၣ်မတၤတဖၣ်န့ၣ် အဝဲလၢထီၣ်ပှဲၤထီၣ်ကသ့ဧါ. အလၢထီၣ်ပှဲၤထီၣ်တသ့ဘၣ်. ဒ်သိးလၢအဝဲလၢထီၣ်ပှဲၤထီၣ်ကသ့အဂီၢ်န့ၣ် ပကဘၣ်ပာ်ဖျါထီၣ်ပတၢ်ဂဲၤလိာ်တခါအံၤ လၢဟီၣ်ခိၣ်ဒီတဖျၢၣ်အမဲာ်ညါ, တၢ်လၢပကဒုးတၢ် တၢ်လၢပကယၤတၢ်တခါအံၤန့ၣ် ပကဒုးန့ၢ်ပထံ ပကဒုးန့ၢ်ပကီၢ်, ဒ်သိးလၢပကဒုးန့ၢ်ပထံ ပကဒုးန့ၢ်ပကီၢ်ကသ့အဂီၢ်န့ၣ် ပှၤဖီၣ်တၢ်စုကဝဲၤသ့ၣ်မတၤတဖၣ်န့ၣ် ကဘၣ်အိၣ်ဝဲဒၣ်တဒူၣ်ဃီ ကဘၣ်ကဲဝဲဒၣ်တၢ်တမံၤဃီတခါဃီလီၤ. အဃိန့ၣ် ဒ်သိးလၢပကကဲထီၣ်က့ၤတၢ်တမံၤဃီတခါဃီ ဒ်သိးလၢပကကဲထီၣ်က့ၤတၢ်တလိၣ်ဃီ အဂီၢ်အသိးန့ၣ်ဒီး ဖုဘီကၠီန့ၣ် တဲဝဲဒၣ်လၢကမၤလီၤမၢ်ကွံာ်ဝဲဒၣ် KTLA န့ၣ်လီၤ. အခီပညီန့ၣ် ဘၣ်မနုၤအဃိလၢဖုဘီကၠီန့ၣ် ကဘၣ်မၤလီၤမၢ်ကွံာ်ဝဲဒၣ် KTLA န့ၣ်လဲၣ်. မၤလီၤမၢ်ကွံာ် KTLA ဝံၤဘျီ KTLA လီၤမၢ်ဒီး ကဲထီၣ်ဝဲဒၣ် KNLA ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ် တုၤလၢပမ့ၢ်ကဲထီၣ်ဝဲဒၣ်တၢ်တမံၤဃီ တၢ်တလိၣ်ဃီ တၢ်တခါဃီန့ၣ်ဒီး ဒီးတၢ်ဖံးတၢ်မၤလၢပမၤသ့ၣ်မတၤတကျါအံၤ ပကပာ်ဖျါထီၣ်လၢဟီၣ်ခိၣ်ဒီတဖျၢၣ်အမဲာ်ညါ ပကဒုးန့ၢ်ပထံ ပကဒုးန့ၢ်ပကီၢ် ဒ်သိးလၢပတၢ်ဒုးတၢ် ပတၢ်ယၤတၢ်တဘျီအံၤ ဒ်သိးလၢဟီၣ်ခိၣ်ဒီတဖျၢၣ်ကသ့ၣ်ညါနၢ်ဟူပိာ်ထွဲဝဲဒၣ်ပခံန့ၣ် တၢ်လၢ KNLA သုးရ့ၣ်မ့ၢ်ခိၣ်ကျၢၢ်ခံ ဖုဘီကၠီဝဲတဲဝဲဒၣ်လၢအဝဲကမၤလီၤမၢ်ကွံာ်ဝဲဒၣ် KTLA န့ၣ် အခီပညီဒ်န့ၣ် တၢ်မဲာ်သးလၢယတနၢ်ပၢၢ်ဘၣ်န့ၣ် အိၣ်တထံၣ် ဘၣ်မနုၤအဃိလၢဖုဘီကၠီန့ၣ် အဝဲကဘၣ်တဲဝဲဒၣ်လၢအဝဲကမၤဝဲဒၣ် KTLA သ့ၣ်မတၤတဖၣ်န့ၣ် ဝဲအ့ၣ်လီၤဘၣ်အတဒံကွၢ်ဒဲးလီၤ. တၢ်တခါန့ၣ် နကနၣ်ဒီးအဝဲကွၢ်ကးဘၣ်နၤယံၤဒီး ပကဲပှၤကညီဖိကဒဲကဒဲဒီး ဘၣ်မနုၤအဃိတုၤလၢပကဘၣ်မၤသးတဘၢဘၢန့ၣ်ညါလဲၣ်. ဒီးပှၤလၢပကဘၣ်မၤဝဲဒၣ်တုၤလၢအ့ၣ်လီၤဘၣ်တဒံတကျါန့ၣ် မ့ၢ်ဝဲဒၣ်ပှၤလၢအကဲန့ၢ်ပဒုၣ်ပဒါ ပှၤလၢအဟဲအိၣ်လၢပတၢ်လီၢ်တၢ်ကျဲလၢအမၤနၢၤ ပဲာ်နၢၤ ပပှၤကလုာ်ပပှၤကမျၢၢ်ထံဖိကီၢ်ဖိသ့ၣ်မတၤတဖၣ်န့ၣ် ပကဘၣ်မၤဝဲဒၣ်ပှၤတကျါန့ၣ် ဟဲအိၣ်လၢပတၢ်လီၢ်တၢ်ကျဲဒီး ဒ်သိးလၢအသုအ့ၣ်လီၤဘၣ်တဒ့ကွၢ်ဒဲးလီၤ. မ့ၢ်လၢယတဂၤတၢ်တ့ၢ်ကၠိ ယတဂၤတၢ်ကွၢ်ကၠိဖျါန့ၣ် အဃိန့ၣ်ဒီး လၢပနၢ်ဟူဘၣ်ဝဲဒၣ် သုးရ့ၣ်မဲာ်ခိၣ်ကျၢၢ်ခံ ဖုဘီကၠီဝဲတဲဝဲဒၣ်လၢကမၤဝဲဒၣ် KTLA သ့ၣ်မတၤတဖၣ်န့ၣ် တုၤလၢဝဲအ့ၣ်လီၤဘၣ်တဒ့ကွၢ်ဒဲးလီၤ. တၢ်တခါန့ၣ်ဘျီ ကဲထီၣ်ဝဲဒၣ်နတၢ်ပဲာ်ထံနီၤဖးတမံၤ ယတၢ်ပဲာ်ထံနီၤဖးတမံၤ လၢနဂၤတၢ်ပဲာ်ထံနီၤဖးတမံၤ အဃိန့ၣ်ဒီး ယဆိကမိၣ်ကွၢ်ဃဲဃဲဃဲ အီ တၢ်လၢဖုဘီတဲဝဲဒၣ် ကမၤလီၤမၢ်ကွံာ်ဝဲဒၣ် KTLA န့ၣ်လီၤန့ၣ် အခီပညီန့ၣ် ယဃုထံၣ်ဃုကွၢ်ကၠိ ယဃိထီၣ်ဃးထီၣ်လၢတဃးကျါန့ၣ် ယထံၣ်အီၤဝဲဒၣ်န့ၣ် အဝဲကမၤလီၤမၢ်ကွံာ်ဝဲဒၣ် KTLA န့ၣ် အခီပညီန့ၣ် ကဒိးကဲထီၣ်က့ၤတၢ်တမံၤဃီတခါဃီ ပမ့ၢ်ကဲထီၣ်က့ၤတၢ်တမံၤဃီတခါဃီန့ၣ်ဒီး ပတၢ်ဖံးတၢ်မၤ ပတၢ်ဒုးတၢ်ယၤတၢ်သ့ၣ်တကျါန့ၣ် ပကပာ်ဖျါထီၣ်ဝဲဒၣ်လၢဟီၣ်ခိၣ်ဒီဖျၢၣ် ပကဒုးန့ၢ်ပထံ ပကဒုးန့ၢ်ပကီၢ်န့ၣ်လီၤ. ဒ်သိးလၢပတၢ်ဒုးတၢ် ပတၢ်ယၤတၢ်တဘျီအံၤ ဒ်သိးလၢဟီၣ်ခိၣ်ဒီဖျၢၣ်ကသ့ၣ်ညါနၢ်ဟူပိာ်ထွဲဝဲဒၣ်ပခံ ပကညီဒုးတၢ်တဘျီညါအံၤဒီး မ့ၢ်ဝဲဒၣ်ပကညီဒုးန့ၢ်ထံ ပကညီဒုးန့ၢ်ကီၢ် ပမ့ၢ်အိၣ်ဝဲဒၣ်ဒ်အံၤ ဂၤကၠိၣ်ဂၤကၠိၣ် ဂၤလိၣ်ဂၤလိၣ်ဒ်အံၤဒီး ပဒုးနာ်က့တၢ်လၢလိာ်ပံသ့ၣ် အဝဲ ဟီၣ်ခိၣ်ဒီဖျၢၣ်ကပာ်ပနီၣ်ဝဲဒၣ်လၢပကဒုးန့ၢ်ထံ ပကဒုးန့ၢ်ကီၢ်န့ၣ် ဟီၣ်ခိၣ်ဒီဖျၢၣ်န့ၣ် ပာ်ပနီၣ်ဝဲဒၣ်တသ့ဘၣ်. ဒီးဟီၣ်ခိၣ်ဒီဖျၢၣ် ပာ်ပနီၣ်ဝဲဒၣ်တသ့ဘၣ်ဘျီဒီး ပတၢ်ဒုးတၢ်ယၤတၢ်သ့ၣ်မတၤတဖၣ်အံၤန့ၣ် အဝဲကဲဝဲဒၣ်တၢ်ဒုးတၢ်ယၤတၢ်ဒဲးလီၤ. အဝဲကဲဝဲဒၣ်ဒ်သိးလၢ ပှၤအိၣ်ဟံၣ်ပူၤတဖျၢၣ်ဃီဒီး ပှၤအ့ၣ်လိာ်သးဆိးက့ၤလိာ်သးဒ်န့ၣ် အတၢ်ဖံးတၢ်မၤသ့ၣ်ဃီလီၤ. အဃိန့ၣ် ဒ်သိးလၢပတၢ်ဖံးတၢ်မၤကလၢထီၣ်ပှဲၤထီၣ် ဒ်သိးလၢပကလဲၤဆူညါ ပကတုၤဆူပတၢ်မၤနၢၤဖီတၢၢ်န့ၣ်ဒီး သုးရ့ၣ်မဲာ်ခိၣ်ကျၢၢ်ခံ ဖုဘီကၠီန့ၣ် အဝဲတဲဝဲဒၣ်လၢကမၤလီၤမၢ်ကွံာ်ဝဲဒၣ် KTLA ဒီးကဒိးကဲထီၣ်က့ၤဝဲဒၣ် KNLA ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ်လီၤ. မ့ၢ်လၢယတဂၤတၢ်ပဲာ်ထံနီၤဖး လၢယတၢ်ဟးဆဲးတိၢ်ဆဲးခွဲး လၢယတၢ်ဟးဃိထံကွၢ်ဆး လၢယထံၣ်န့ၣ် အဝဲဖျါကၠိဘၣ်ယၤဒ်န့ၣ် မ့ၢ်လၢ တံၤသကိးသးဘီၣ်မုၣ်ခွါ ယပှၤကလုာ်ကညီပိာ်စီၤသ့ၣ်ကိးဂၤဒဲး လၢနသုထံၣ်ဒီးနသုတၢ်ကွၢ်ကၠိဖျါန့ၣ် မ့ၢ်အဖျါဘၣ်နသုဒ်လဲၣ်ဒီး ယတသ့ၣ်ညါဘၣ်. အဃိန့ၣ်ဒီး လၢညါတတီၤန့ၣ်ဒီး ယလဲၤတဲဘၣ်က့ၤ ဖုဘီကၠီဒီး အဝဲတဲဒၣ်ဒ်န့ၣ်န့ၣ်တဘၣ်ဘၣ် လၢယလဲၤတဲဒၣ်န့ၣ် ပှၤအိၣ်တဘျုးဂၤက့ၤ လၢပှၤဟဲစံးအၢစံးသီယၤ ပှၤလၢဟဲကူၣ်အၢကူၣ်သီ ပှၤလၢကမၤသံဘၣ်သးယၤန့ၣ် အိၣ်စ့ၢ်ကီးလီၤ. အဃိန့ၣ်ဒီး တၢ်တခါန့ၣ် ကဘၣ်ဟ့ၣ်ဝံသးစူၤယၤနီၤ ဒီပုၢ်ဝဲၢ်သ့ၣ်ကိးဂၤဒဲးဒီး ခီဖျိသးလၢပခိၣ်ပနၢ်ဟီဒီး လၢကတဲတၢ်ထံထံဆးဆးဒီး တဲတၢ်ထံထံဆးဆးဒီး အတထံ အတဆးက့ၤဘၣ်အဃိန့ၣ်ဒီး လၢပနၢ်ဟူဘၣ်ဒီး အိၣ်ဝဲဒၣ်လၢနတၢ်ပဲာ်ထံနီၤဖး လၢယတၢ်ပဲာ်ထံနီၤဖးဒီး ပတၢ်ပဲာ်ထံနီၤဖးအါဂၤဒီး အိၣ်ဝဲဒၣ်ဒီးအကမၣ်အိၣ်က့ၤနီၤ ဒီးလၢပတၢ်ပဲာ်ထံနီၤဖးဒီး မ့ၢ်တလိၤလိာ်သးဒီး တၢ်နီၢ်ကီၢ်ဘၣ်ဟီဒီး တၢ်တခါန့ၣ် ကဘၣ်ဟ့ၣ်ဝံသးစူၤဝဲဒၣ် တံၤသကိးသးဘီၣ်မုၣ်ခွါကနီၤကနီၤလၢအဝဲထံၣ်ကၠိဝဲဒၣ် ဒီးယတၢ်ပဲာ်ထံနီၤဖး ယတၢ်ပာ်ဖျါသ့ၣ်တဖၣ်န့ၣ် လၢအဘၣ်ဒိဘၣ်ထံးနသုသူၣ်နသုသးန့ၣ်မ့ၢ်နီၤ ဟ့ၣ်ဝံသးစူၤဘၣ်နသု နသုကဲကညီဖိ ယကဲကညီဖိန့ၣ် ဒီးယပျဲတီၢ်နသုသ့ ယဆိကမိၣ်သးလၢကြၢးလၢနသုပျဲတီၢ်ယၤကဘၣ်သ့လီၤ. အဃိန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်ပှဲၤပှဲၤအံၤလီၤ. ဒီးနသုကနၣ်န့ၣ် မ့ၢ်အဝဲဝးနသုနၢ်ဟူယၤ မ့ၢ်အလီၤပလိာ်လိာ်သးဒီးနသုသူၣ်နသုသးယၤ တၢ်တဖၣ်န့ၣ် တသ့ၣ်ညါဘၣ်. မ့ၢ်အဝဲလိၤလိာ်သးဒီးနသုတၢ်ထံၣ်ကၠိ နသုတၢ်ကွၢ်ကၠိဖျါယၤဒီး ယတၢ်တခါန့ၣ် ယတနၢ်ပၢၢ်ဘၣ်ယၤဒိၣ်ဒိၣ်ယဲဘၣ်နီၤ. နသုကနၣ်မ့ၢ်ဝးနသုနၢ်ပူၤ မ့ၢ်လီၤပလိာ်လိာ်သးဒီးနသုသူၣ်နသုသး မ့မ့ၢ်တၢ်တမံၤဃီတခါဃီလၢနသုတၢ်ထံၣ်ကၠိ နသုတၢ်ကွၢ်ကၠိန့ၣ်ဒီး သးပ့ၤနီၣ်ဆီၣ်ထံဆး သးပ့ၤနီၣ်ဆီၣ်နီၤလီၤဟ့ၣ်န့ၢ်ပှၤလၢ အတနၢ်ဟူဘၣ်ဝဲဒၣ်ဒံးဘၣ် ပှၤလၢအတထံၣ်ဘၣ်ဝဲဒၣ်ဒံးဘၣ် ဒီးပှၤလၢအတသ့ၣ်ညါဘၣ်ဝဲဒၣ်ဒံးဘၣ်သ့ၣ်တဖၣ် ဒ်သိးလၢအသုကသ့ၣ်ညါဘၣ်ဝဲဒၣ် ဒ်သိးလၢအသုကနၢ်ဟူဘၣ်ဝဲဒၣ်အဂီၢ်န့ၣ်ဒီး သးပ့ၤနီၣ်ဆီၣ်နီၤလီၤဟ့ၣ်န့ၢ်အသုန့ၣ်တက့ၢ်. မ့ၢ်ဝံၤတၢ်န့ၣ်ဒီး ယမ့ၢ်ပာ်ဖျါထီၣ်တၢ်ဂီၤမူလၢအသီအသီ ယမ့ၢ်ဆွံလီၤတၢ်ဂ့ၢ်တၢ်ကျိၤလၢအသီအသီ မ့ၢ်ယကပာ်ဖျါထီၣ်တၢ်ဂ့ၢ်တၢ်ကျိၤမနုၤလဲၣ် မ့ၢ်ယကဆွံလီၤတၢ်ဂ့ၢ်တၢ်ကျိၤမနုၤလဲၣ် ဒ်သိးလၢနသုကထံၣ်ဘၣ် ဒ်သိးလၢနသုတတပျၢ်ဘၣ်အဂီၢ်အသိးန့ၣ် သးပ့ၤနီၣ်ဆီၣ်လူၤပၠးဟ့ၣ်န့ၢ်ဘၣ်လၢယၤတက့ၢ်. မ့မ့ၢ်ယတၢ်ဂီၤမူ EP တ EP န့ၣ် ယကဒီၣ်တဲာ်က့ၤဖဲဖဲအံၤလီၤ. ထံၣ်လိာ်သးလၢခံနီၣ်တ EP ဒီး မ့ၢ်ယကပာ်ဖျါထီၣ်တၢ်ဂ့ၢ်တၢ်ကျိၤမနုၤလဲၣ် မ့ၢ်ယကဆွံလီၤတၢ်ဂ့ၢ်တၢ်ကျိၤမနုၤလဲၣ်န့ၣ် အိၣ်ခိးကနၣ်ဒီးအိၣ်ခိးကွၢ်ဒီးဘၣ်လၢကိး